စၢတၢ်နံၤညါအံၤ တဲလၢနံၤလၢအဂ့ၤနီၤ, အိၣ်ဆိၣ်ချ့ဧါအံၤ, ဂီၤနံၤဟါနၤလၢအဂ့ၤ, လၢအဂ့ၤလၢအဂ့ၤ ပတဲလၢဖုၣ်န့ၣ်လၢအဂ့ၤမး, စၢနတဲလၢညါလၢကီၤလၤဝါမုၣ်လၢနထီၣ် JC ခါ ကီၤလၤဝါမုၣ်ဂၤန့ၣ်ကလဲၣ် နတဲပၠးသးကဲဖိသ့ဧါ, တၢ်န့ၣ်ဒီး အကဲဝဲ Miss Canada Miss ကၠိဒံး, Miss ကၠိဒံးဘျီ ပထီၣ် JC ထီၣ်တဝးလီၤမး, ပလဲၤတဲဒၣ်ဒီး ကန့ၣ်ခါဘၣ်လၢ Hallelujah ပှဲၤဒၣ်လၢ Miss ကၠိန့ၣ် Hallelujah ပှဲၤလံ, အကဲဝဲ ယလဲၤဒီး အဝဲ သရၣ် ကိးဝဲ သရၣ်ယူန့ၣ် ပလဲၤဒီး လဲၤဘျီဒီး အဝဲ ပဘၣ်လၢကီၤလၤဝါမုၣ်ဟဲဒီး Australia ဘၣ်မး အိၣ်လီၤ 14 နံၣ် 15 နံၣ်ဒိၣ်န့ၢ်ပှၤလၢလဲၣ်ပှၤဒိၣ်န့ၣ်, အနါညါဘီန့ၣ်ပှၤဝဲပအိၣ် 40 ဘျဲၣ်တဂ့ၤ ပှၤဒိၣ်န့ၣ် အိၣ်လီၤ 15 နံၣ်ဒိၣ်န့ၢ်ပှၤကျဲန့ၣ်, နအိၣ် 40 ဘျဲၣ်ဝံၤလဲၣ်, 42 ကဲ ယအိၣ် 42, နအိၣ် 42 နံၣ်လီၤ, 42 နံၣ်, ဟးအိၣ်ပြိန့ၣ်နၤ, အဝဲတၢ်အီၣ်လဲၤမး တၢ်လၢတၢ်အီၣ်လဲၤမးယါဒၣ် နနံၣ်မ့ၢ်ဒိၣ်လီၤ တၢ်အီၣ်နံၣ်ဒိၣ်လီၤမး တၢ်အီၣ်လဲၤမးယါ, အဝဲ ကီၤလၤဝါမုၣ်န့ၣ်နီၤ, ကလၢယကန့ၣ်ပှ့ၤတဃ့ၢ်သးခါယါ, တဃ့ၢ်သး, တဃ့ၢ်သးန့ၣ် အပၢ်ဒီးအဝဲအတစ့းခါန့ၣ်, အပၢ်ဒီးတစ့းခါ, အမ့ၢ်ဒီးအဝဲပှၤနီၤလီၤတဃ့ၢ်သးန့ၣ် ပှၤအီၣ်တဃ့ၢ်သးအီၤလီၤ ဝဲဟံးလီၤဟံးတစ့းဒၣ်ကျးလၢမ့ၢ်သးလိၤ, ခဲကပတဲနီၢ်ဖဲကီၢ်မုၢ်ကီၢ်လၤဝါဒၣ်, လၢကျိာ်လီၤဝဲကစၢ်ဝဲ အလဲၤတသးယၤဂ့ၤယဲမး, တနၢ်ပၢၢ်လံအီၤ, ဆိသးမ့ၢ်နၢမူသးလီၤ ယလဲၤနၢမူအီၤဒံးအီၤ, နၢမူဘၣ်, အကွၢ်ဒီးမဲာ်မဲာ်ခံကျိၤလီၤ, ဒီးအမၤတဃ့ၢ်သးန့ၣ် အပာ်လီၤဝဲလီၤတဲဝဲ, အန့ၣ်ယၤမး အတယၤဂ့ၤယဲအန့ၣ်ယၤ မ့ၢ်အကတဲလၢကီၢ်လီၤဝဲ ပတနၢ်ပၢၢ်ကီၢ်လၤဝါဒီး လၢဖဲကထီၣ် JC လံမ့ၢ်ဧါ, ထီၣ် JC လံ ထီၣ် JC န့ၣ်က့ဒီး ပတကျၢနီတမံၤဒံးခဲန့ၣ်ကဒီး, ထီၣ် JC န့ၣ် ကူ sport လီၤဒီး, ကူလီၤ sport လီၤ JC အဝဲ gentleman လီၤ ပတကူဝဲ, ခါပျၢ်မနုၤ ပတပာ်ဝဲ ပထီၣ်ကၠိလၢ JC, ပဟးဝံလီၤလၢကျဲဒီး ပလဲၤတုၤလၢကၠိလီၤ ပကူလီၤဝဲန့ၣ် ဝဲန့ၣ် ပတပာ်ဒိၣ်သးဘၣ်မး, JC န့ၣ် ပတပာ်ဒိၣ်သးဘၣ်, ယနၢမူအထံကီၢ်ဝဲန့ၣ် ပဖါ အမဲာ်ချံကျိၤန့ၣ် ကီၢ်လီၤမံၤအနၢမူဘၣ်နီတမံၤဘၣ်န့ၣ်, အဆၢကီးဒိၣ်န့ၣ်, ဒီးအအိၣ် 15 နံၣ်လီၤမး ခဲငါပအိၣ်လံ 20 လံ 20 လံမး ယထီၣ် JC န့ၣ် ယအိၣ် 20 လံ, ကယၤတဲဝဲအဂ့ၤဧါ, မ့ၢ်တဲလၢပှၤကညီကျိာ်န့ၣ် ပနၢ်ပၢၢ်လဲၣ် တဲလၢကီၢ်လၤဝါကျိာ်ဒီး, ကီၢ်လၤဝါဒီး, နၢမူသးဝဲန့ၣ်ယဲန့ၣ်မး, ကီၢ်လၤဝါတဲပှၤကညီကျိာ်ဘၣ်ဝဲလဲၣ်စၢၤ, ကီၢ်လၤဝါ, ယဒိတၢ်ကီၢ်ဒီးဝဲအံၤ ယဒိအအိၣ်လံပာ်တၢ်လံပာ်တၢ် ယကၢၢ်လီၤ အထီန့ၣ် အထီန့ၣ်လၢယဖီၣ်ဖဲအခိၣ်တပၤဘၣ် ယကၢၢ်လီၤယသးဒီး, ယလီၤနံၤတၢ်ဒီး, အအိၣ်တၢ်ကီၢ်အိၣ်, ယကနဲၣ်ပၠးလီၤ, ကကိးဘၣ်, let's see နီၤ brother နီၤ, let's see, let's see.